လၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်ကိးဒံကိးဂၤ, မ်သုကဘၣ်မုာ်သးဖှံအိၣ်ဆူၣ်အိၣ်ချ့ ကိးဒံကိးဂၤဒဲးန့ၣ်တက့ၢ်. တဂီၤညါအံၤန့ၣ် ယဟံးန့ၢ်ဝဲဒၣ် တၢ်ကစီၣ်တခါ လၢ X application အပူၤ ပှၤကွဲးတၢ်တဂၤန့ၣ် အမံၤဝဲဒၣ်လၢ Sleepless BKK ကွဲးလီၤဝဲဒၣ်ဖဲမဟါတနံၤ ဖဲ 29 12 2023 အဝဲကွဲးဝဲဒၣ်ဒ်အံၤ တဲဝဲဒၣ်လၢ Vladimir Igrov အဝဲမ့ၢ်ဝဲဒၣ်ပှၤတဂၤ ဝံသးစူၤ ယကဖးညီလၢယိၤကျိာ်အခိၣ်တီ တဲဝဲဒၣ်လၢ Vladimir Igrov พันธมิตรของปูติน เสียชีวิตในวัย 46 ปี หลังตกจากหน้าต่างอพาร์ตเมนต์ชั้น 3 တဲဝဲဒၣ်လၢပှၤလၢအမံၤဝဲဒၣ်လၢ Vladimir တမ့ၢ်လၢ Putin တဂၤဘၣ် လၢကိးဝဲဒၣ် Igrov ကွၢ်ဝံသးစူၤ Vladimir Igrov အဝဲမ့ၢ်ဝဲဒၣ်ပှၤတဂၤလၢအသ့ၣ်ညါလိာ်သးဒီး Vladimir Putin ဘူးဘူးတံၢ်တံၢ် ပှၤဝဲအံၤန့ၣ် အသးအိၣ်ဝဲဒၣ် 46 နံၣ် ဖဲမဟါတနံၤ တဲဝဲတၢ်ကစီၣ်ကွဲးဝဲဒၣ်လၢ အဝဲလီၤတဲာ်ဝဲဒၣ်လၢ apartment သၢကထၢအဖီခိၣ် လီၤတဲာ်သံဝဲဒၣ်လၢတၢ်ဖီလာ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကွဲးအခိၣ်တီ ဒီးဒ်သိးဒီး Russia ကီၢ်န့ၣ် ပသ့ၣ်ညါဘၣ်အသိးလီၤ. ပှၤလၢမ့ၢ်ဖ့ၣ်ဆၢလိာ်သးဒီး Putin န့ၣ် ပထံၣ်ဘၣ်လၢအါဒၣ်တၢ်တက့ၢ်လၢပှၤသ့ၣ်တဖၣ်န့ၣ် အလီၤတဲာ်သံလဲၤလဲၤလီၤ. အဃိသတးဒီးတၢ်လီၤတိၢ်တၢ်လီၤဆီအံၤတဂၤနာ်က့ ယဆိကမိၣ်သးဘၣ်ဒီး အတၢ်ဘၣ်ဂ့ၤဂူာ်ကကဲထီၣ်သးတမံၤမံၤဧါ, မ့တမ့ၢ်ဘၣ်ခီ ကဒုးတမုာ်ဝဲဒၣ် Vladimir Putin အသးဘၣ်ခီအတဲတဘၣ်ဘၣ်. အဃိသတးန့ၣ် မဟါတနံၤ လီၤတဲာ်သံဝဲဒၣ်လၢ apartment သၢကထၢအဖီခိၣ်န့ၣ်လီၤ. တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်န့ၣ် အဝဲပာ်မၤနီၣ်မၤဃါပာ်ဖှိၣ်ဝဲဒၣ် ဘၣ်ဃးဒီးအဝဲဒၣ်ဖဲနံၣ်လၢအပူၤကွံာ် နံၣ်လၢအပူၤကွံာ် ပှၤမၤတၢ်ကစီၣ်သ့ၣ်တဖၣ်အတၢ်မၤနီၣ်မၤဃါန့ၣ် အဝဲထံၣ်ဘၣ်ဝဲဒၣ်ဒ်အံၤ တဲဝဲဒၣ်ပှၤလၢအသံ လီၤဆီဒၣ်တၢ်သံလၢအလီၤတဲာ်သံသ့ၣ်တဖၣ်န့ၣ် အါ အါ ယိၤတဲဝဲဒၣ်လၢ สูงอย่างผิดสังเกต အနီၣ်ဂံၢ်အါတုၤလၢပကမၢကမၣ်ဘၣ်ညီသးနီၤ ဘၣ်မတၤလဲၣ်အိၣ်ပှၤသ့ၣ်တဖၣ်အိၣ်ဘၣ်လီၤတဲာ်သံ အိၣ်ဘၣ်လီၤတဲာ်သံ အဃိသတးဒီးန့ၣ် တဲဝဲဒၣ်တၢ်တခါအံၤန့ၣ် ပှၤကိးဝဲဒၣ်လၢ အဲကလံးကျိာ်န့ၣ် ကိးဝဲဒၣ်တၢ်ဆါတခါဒ်အံၤ တဲဝဲဒၣ်လၢ sudden Russia death syndrome ကိးဝဲဒၣ်ဒ်န့ၣ် ဒီးတဲဝဲဒၣ်ပှၤလၢအသံသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤလၢ အဟူးဂဲၤဝဲဒၣ်လၢထံဂ့ၢ်ကီၢ်ဂ့ၢ် ဟူးဂဲၤဝဲဒၣ်လၢပှၤခွဲးယာ်သ့ၣ်တဖၣ်ဂ့ၢ်ဝီအဂီၢ်န့ၣ်လီၤ. အခီပညီမ့ၢ်ပှၤသ့ၣ်တဖၣ်လၢအမံၤဟူသၣ်ဟူ ဒီးဘၣ်တၢ်သ့ၣ်ခီၣ်သ့ၣ်ညါအီၤန့ၣ်လီၤ. အဃိသတးဒီးအဝဲအံၤန့ၣ် Vladimir Igrov တဂၤန့ၣ် အဝဲမ့ၢ်ဝဲဒၣ် Vladimir Putin အတမူတကိးဘၣ်ဆၣ်နာ်က့ဒီးမဟါတနံၤ လီၤတဲာ်သံဝဲဒၣ်လံန့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤ လၢပှၤလီၤတဲာ်သံလီၤတဲာ်သံဒံးအဃိန့ၣ် ပှၤမၤတၢ်ကစီၣ်န့ၣ်ဒီး လဲၤပာ်ဖှိၣ်ဝဲဒၣ် ဖဲမဃိတနံၣ်န့ၣ် တနီၤလီၤတမ့ၢ်ခဲလၢာ်ဘၣ် ဝဲဒၣ်ပာ်ဖှိၣ်ဝဲဒၣ်ပှၤတိခိၣ်တဂၤန့ၣ် အမံၤဝဲဒၣ်လၢ Oleg Natovic အဝဲအံၤမ့ၢ်ဝဲဒၣ် ပှၤတဂၤ Oleg Natovic န့ၣ် အဝဲမ့ၢ်ပှၤတဂၤလၢအဟူးဂဲၤဝဲ မ့ၢ်ပှၤ Russia လီၤ. အဝဲဟူးဂဲၤဝဲဒၣ်လၢတၢ်ထီဒါဝဲ ဒ်သိးဒီးပှၤသုတနုာ်လီၤ ခးတၢ်လၢ Ukraine အကီၢ်တဂ့ၤ. ဒီးတၢ်တဂၤအံၤန့ၣ် တဲဝဲခီဖျိလၢအဝဲဟူးဂဲၤဝဲဒၣ်ပျီပျီဖျါဖျါအဃိသတးဒီးန့ၣ် ဖဲမဃိတနံၣ်န့ၣ် မုၢ်နံၤမုၢ်သီဒုးတကွဲးလီၤဝဲဒၣ်ဘၣ်. အဝဲလီၤတဲာ်သံဝဲဒၣ်လၢ apartment 14 ကထၢအဖီခိၣ်လၢ Saint Petersburg တဲဝဲဒၣ်. ပှၤဝဲအံၤန့ၣ် အသးအိၣ် 52 နံၣ်န့ၣ်လီၤ. အဝဲန့ၣ် လီၤတဲာ်သံဝဲဒၣ်လၢ apartment 14 ဖီခိၣ်, မ့ၢ်ပှၤဟူးဂဲၤ မ့ၢ်ပှၤထီဒါတၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢ Russia ဒီး Ukraine အဘၢၣ်စၢၤန့ၣ်လီၤ. အဝဲန့ၣ်တၢ်မၤနီၣ်မၤဃါတိခိၣ်တဂၤ, ဆူမဲာ်ညါတဂၤန့ၣ် အမံၤဝဲဒၣ်လၢ Marina Yankina အအံၤတဂၤအံၤန့ၣ် မ့ၢ်ဝဲဒၣ် တၢ်ဒီသဒၢ ဝဲၤကျိၤပှၤဘၣ်မူဘၣ်ဒါဖးဒိၣ်တဂၤညါလၢ Russia ကီၢ်တဲဝဲဒၣ်ဒ်န့ၣ်, အဝဲသံဝဲဒၣ်လၢလီၤတဲာ်သံက့ၤလီၤ တဲဝဲလၢဟံၣ်တၢးဖီခိၣ် လၢဝ့ၢ်န့ၣ် လၢ Saint Petersburg စ့ၢ်ကီးန့ၣ်လီၤ. မ့မ့ၢ်လၢ Marina Yankina တဂၤအံၤန့ၣ် အဂ့ၢ်အကျိၤဟီဒုးတကွဲးဝဲဒၣ်ဘၣ်, မ့ၢ်အလဲၤဘံဘူစၢၤသၢလိာ်သး ဒီးအဝဲဒၣ်တၢ်ဒုးတၢ်ယၤအဂ့ၢ်ဧါ, မ့တမ့ၢ်ဘၣ်ခီ မ့ၢ်အဝဲလဲၤပဲာ်ထံနီၤဖး Vladimir Putin အဂ့ၢ်အကျိၤဃီဒုးတဲတဘၣ်ဘၣ်. ဘၣ်ဆၣ်သနာ်က့န့ၣ် ယဆိကမိၣ်သး အဝဲကမ့ၢ်ဝဲဒၣ်ခိၣ်နၢ်ဖးဒိၣ်တဂၤ လၢတထံၣ်ဃုာ်ဒီးတၢ်ဒုးတၢ်ယၤဘၣ်သ့ၣ်သ့ၣ် အဃိသတးဒီးန့ၣ် အသးသမူတထီဘၣ် လီၤတဲာ်သံကဒီးဝဲဒၣ်လၢဟံၣ်တၢးအဖီခိၣ်န့ၣ်လီၤ. ဆူမဲာ်ညါတဂၤဒီး အအံၤတဂၤအံၤမ့ၢ်ဝဲဒၣ်လၢ Dmitry Selino အအံၤတဂၤအံၤကဲဝဲဒၣ် သထ့ဖးဒိၣ်ဘၣ်ဃးဒီးတၢ်မၤလဲၤမၤကၤအီၣ် ပှၤတ့ဒၢးပှၤဆါဒၢးသ့ၣ်တဖၣ် ကဲပှၤ Russia ဖိ အအံၤတဂၤအံၤသံဝဲဒၣ်လၢအနံၣ် 50 အနံၣ် 50 အဆၢကတီၢ်ခါ တၢ်သံန့ၣ် တဲဝဲဒၣ်လီၤတဲာ်သံဝဲဒၣ်လၢဃီလိၤန့ၣ်လီၤ. အဃိသတးဒီးအအံၤတဂၤအံၤ ယဆိကမိၣ်သးလၢအဝဲကမ့ၢ်ဝဲဒၣ် ပှၤဒိၣ်ကျိၣ်ဒိၣ်စ့တဂၤ တၢ်လၢပှၤမၤလဲၤမၤကၤအီၣ် ဟီၣ်ခိၣ်ဟီၣ်ဒံးဒၢးလီၢ်သ့ၣ်တဖၣ်ဒုးမ့ၢ်ပှၤလၢစ့အိၣ်လီၤ. အတၢ်သံန့ၣ်ဒီးမ့ၢ်အလဲၤဘံဘူလိာ်သးဒီး အဝဲဒၣ် Putin ဒ်လဲၣ်ဒုးတဲတဘၣ်ဘၣ် ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ်ပှၤဝဲအံၤ အလီၤတဲာ်သံဝဲဒၣ်လၢဃီလိၤန့ၣ်လီၤ. ဘၣ်တဘၣ်ယဆိကမိၣ်သးပှၤကဒိးသံအီၤ ပှၤကတီၢ်ဝံၤမး ပှၤကစၢ်လီၤခီ ယဆိကမိၣ်သးန့ၣ် မ့မ့ၢ်ဃီလိၤဒုး အမ့ၢ်တထီဘၣ် ယဆိကမိၣ်သး ဘၣ်တဘၣ်နတသံဘၣ်ဧါ. အဃိသတးဒီး တဲဝဲဒၣ်တမံၤဂ့ၤတလၢ်ဂ့ၤ Dmitry Selino တဂၤအံၤန့ၣ် သံဝဲဒၣ်န့ၣ်လီၤ. လၢအတၢ်လီၤတဲာ်လၢဃီလိၤ ဆူမဲာ်ညါတဂၤကဒီးန့ၣ် အအံၤတဂၤအံၤမ့ၢ်ဝဲဒၣ်လၢ Anatoly Kiroshchenko အဝဲအံၤမ့ၢ်ဝဲဒၣ်ပှၤလၢအနၢ်ပၢၢ်ဝဲဒၣ်ဘၣ်ဃးဒီး ကဘီယူၤအတၢ်လဲၤတၢ်က့ၤ ယိၤတဲဝဲ ผู้เชี่ยวชาญด้านการบิน ဝံၤဘျီန့ၣ်ဒီး မ့ၢ်ဝဲဒၣ်ပှၤ Russia စ့ၢ်ကီး အအံၤတဂၤအံၤန့ၣ် သံလၢအဝဲဒၣ်လီၤတဲာ်သံလၢ office အဖီခိၣ်တဲဝဲဒၣ် office လၢအတၢ်မၤလီၤနီၢ်ကၠိလီၤတဲဝဲ ကိးဝဲဒၣ် สถาบันการบินแห่งมอสโก ဘၣ်ဃးဒီးအဝဲတၢ်အယူၤသ့ၣ်တဖၣ်အ society လၢ Moscow အ office ပူၤတဲဝဲဒၣ် ဘၣ်တၢ်ထံၣ်လၢအဝဲလီၤတဲာ်သံဝဲဒၣ်လၢတၢ်ဖီလာ်န့ၣ်လီၤ. အဃိသတးဒီးန့ၣ် ပှၤဝဲအံၤန့ၣ်ဒီးမ့ၢ် အလဲၤဘၣ်ဘျးလိာ်သးဒီး အဝဲဒၣ်အကီၢ်ခိၣ်ဒ်လဲၣ် မ့တမ့ၢ်ဘၣ်ခီန့ၣ်ဒီးမ့ၢ် အတၢ်ဟူးတၢ်ဂဲၤန့ၣ် ကထီဒါလိာ်သးဒီးအကီၢ်ခိၣ်အတၢ်ဟူးတၢ်ဂဲၤခီဧါ ပတဲတဘၣ်ဘၣ်. အဃိသတးန့ၣ် တဲဝဲဒၣ် Anatoly Kiroshchenko အံၤန့ၣ် လီၤတဲာ်သံဝဲဒၣ်လၢအ office အပူၤန့ၣ်လီၤ အဖီခိၣ်န့ၣ်လီၤ. ဆူမဲာ်ညါတဂၤကဒီး အအံၤတဂၤအံၤမံၤလၢ Ivan Pechorin အအံၤတဂၤအံၤ တဲဝဲဒၣ်ယိၤကိးဝဲဒၣ်အလီၢ်လၤန့ၣ် ผู้บริหารระดับสูงของรัสเซีย Big Boss บริษัทพัฒนาตะวันออกไกลและอาร์กติก အဝဲအံၤမ့ၢ်ဝဲဒၣ်ပှၤ company ဖးဒိၣ်ကစၢ်တဂၤ လၢ Russia အကီၢ် အ company န့ၣ်ကိးဝဲဒၣ် ERDC အဝဲသံဝဲဒၣ်လၢ ခီနီ หลังตกจากเรือ လီၤတဲာ်သံလၢကဘီထံပူၤတဲဝဲဒၣ် ဘူးလီၤဝဲဒၣ်သးဒီးကီးတဖျၢၣ် ကီးန့ၣ် အမ့ၢ်ဝဲဒၣ်လၢ Russki အကီးန့ၣ်လီၤ. လီၤတဲာ်သံလၢကဘီပူၤ ဒီးသံလၢထံကျါလီၤ မ့ၢ်တဲလိၤလိၤပှၤဝဲအံၤန့ၣ် မ့ၢ်အတၢ်န့ၣ်လဲၤဘံဘူလဲၤဘၣ်ဘျးလိာ်သးဒ်လဲၣ်ဒုး ပတဲတဘၣ်ဘၣ်. မ့တမ့ၢ်ဘၣ်ခီန့ၣ်ဒီး မ့ၢ်သံလၢ အတၢ်ဘၣ်ဒိဘၣ်ထံးခီဧါ ပတဲတသ့ဘၣ် တၢ်တဂၤအံၤ Ivan Pechorin သံဝဲဒၣ်လၢလီၤတဲာ်ဝဲဒၣ်လၢကဘီထံပူၤန့ၣ်လီၤ. ဆူမဲာ်ညါတဂၤကဒီး တဲဝဲဒၣ်အမံၤလၢ Pavel Antov အအံၤတဂၤအံၤ ကဲဝဲဒၣ် ไส้กรอก အ company ကစၢ်ဖးဒိၣ်တဂၤလၢ Russia ကီၢ် ဒီးအဝဲဒၣ်မ့ၢ်ပှၤတဂၤလၢပဲာ်ထံနီၤဖးဝဲဒၣ် Ukraine ဒီး Russia အတၢ်ဒုးတၢ်ယၤစ့ၢ်ကီးတဲဝဲ ခီဖျိလၢအဝဲတၢ်ပဲာ်ထံနီၤဖးဒ်အံၤန့ၣ်ဒီး ပဲာ်ထံနီၤဖးဝဲဒၣ်တယံာ်ဘၣ် တၢ်ကစီၣ်ကွဲးဝဲဒၣ်လၢပှၤတဂၤအံၤ အလီၤတဲာ်သံဝဲဒၣ်လၢ hotel အပဲတြီဖိန့ၣ်လီၤ. เสียชีวิตตกจากหน้าต่างโรงแรม တဲဝဲဒၣ်လၢဟံၣ်န့ၣ် အိၣ်ဒီးပဲတြီဖးဒိၣ် ပဲတြီဖိလၢပအိးထီၣ်ကသုၣ်တၢ်တဲဝဲ လီၤတဲာ်ဝဲဒၣ်လၢပဲတြီဖိပူၤန့ၣ် မ့ၢ်ပှၤကၢလီၤကွံာ်အီၤခီ ပတဲတဘၣ်ဘၣ်. ဘၣ်ဆၣ်နာ်က့ဒီး Pavel Antov တဂၤအံၤန့ၣ် အဝဲ ไส้กรอก အ company ကစၢ်ဖးဒိၣ် မ့ၢ်ပှၤဒိၣ်ကျိၣ်ဒိၣ်စ့တဂၤ လီၤတဲာ်သံဝဲဒၣ်န့ၣ်လီၤ. ဝံၤဘျီန့ၣ်ဆူမဲာ်ညါတဂၤ အမံၤဝဲဒၣ်လၢ Ravil Maganov အအံၤတဂၤအံၤန့ၣ် ကဲဝဲဒၣ်ဘၣ်ဃးဒီးသိဒီး gas အပှၤပၢၤလီၢ်ဆ့ၣ်နီၤ သံဝဲဒၣ်ဖဲ မဟိတနံၣ် လါ September ထီၣ် 1 သီ တဲဝဲဒၣ်ဒ်န့ၣ် အဝဲအသံန့ၣ် အလီၤတဲာ်သံဝဲဒၣ်လၢတၢ်ဆါဟံၣ်အဖီခိၣ်တဲဝဲဒၣ်ဒ်န့ၣ် လၢဝ့ၢ် Moscow န့ၣ်လီၤ. အဃိသတးဒီးန့ၣ်ဒီး ပှၤလၢအကွဲးတၢ်န့ၣ်ဒီး ကွဲးဖျါဝဲဒၣ်တဲဝဲဒၣ်ပှဲၤပှဲၤအံၤလီၤ. အနီၢ်ကီၢ်န့ၣ် တဲဝဲဒၣ်ပှၤမံၤပှၤသၣ်သ့ၣ်တဖၣ်န့ၣ် အိၣ်ဒံး ဒီဒူၣ်ဒီထၢဖးထီဖးယွဲၢ်ဒံး တဲဝဲဒၣ် လၢအလီၤတဲာ်သံဒ်အံၤန့ၣ် အိၣ်ဒံးအါမးန့ၣ်လီၤ. ဝံၤဘျီန့ၣ်ဒီး အဝဲကွဲးက့ၤဝဲဒၣ် လၢအကတၢၢ်န့ၣ် တဲဝဲဒၣ်ပှၤသ့ၣ်တဖၣ်အတၢ်သံအံၤန့ၣ် ဒုးကဲထီၣ်တၢ်ဆိကမိၣ် မ့ၢ်ပှၤလၢအသံသ့ၣ်တဖၣ်အံၤန့ၣ် မ့ၢ်အမ့ၢ်တၢ်ဘၣ်ဒိဘၣ်ထံးအတၢ်လီၤတဲာ်သံနီၢ်ကီၢ်စ့ၢ်ကီးဧါ, မ့တမ့ၢ်ဘၣ်ဃီန့ၣ် မ့ၢ်အခိၣ်အနၢ်အတၢ်ကူၣ်ထီၣ်ဖးလီၤ လၢကမၤသံအသုဝဲသ့ၣ်တဖၣ်အံၤ လီၤလီၤဆီဆီဃီဧါ တဲဝဲ. ဘၣ်မနုၤအဃိသတးလဲၣ် ပှၤလၢအသံသ့ၣ်တဖၣ်အံၤန့ၣ် မ့ၢ်ပှၤလၢအဘၣ်ထွဲဘၣ်ဃးလိာ်သးဒီးထံဂ့ၢ်ကီၢ်ဂ့ၢ်, မ့ၢ်ပှၤလၢအဘံဘူစၢၤသၢဘၣ်ဃးဒီးထံဂ့ၢ်ကီၢ်ဂ့ၢ်လၢအသုဝဲလၢ Russia အကီၢ်ပူၤ ခီပညီတၢ်တဖိးမံလိာ်ဘၣ်သ့ၣ်တဖၣ် ပှၤသ့ၣ်တဖၣ်အံၤန့ၣ် တဲဝဲဒၣ်ဘံဘူဘၣ်ထွဲလၢပှၤကျါစ့ၢ်ကီး အဃိသတးန့ၣ် တဲဝဲဒၣ်အတၢ်သံသ့ၣ်တဖၣ်အံၤန့ၣ် ပှၤတယာ်ဝဲဒၣ် တမ့ၢ်လၢတၢ်ဘၣ်ဒိဘၣ်ထံးသံခဲလၢာ်ဘၣ်. ဘၣ်တဘၣ် ကမ့ၢ်အခိၣ်အနၢ်အတၢ်ကူၣ်သံမၤသံအီၤလိၤလိၤန့ၣ်လီၤ. ဝံၤဘျီန့ၣ်ဒီး လၢအကတၢၢ်နီၢ်ကီၢ်န့ၣ် တဲဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ပှၤလၢအသံသ့ၣ်တဖၣ်အံၤန့ၣ် လၢ Russia တကပၤဃီန့ၣ်ဒီး တဟဲထီၣ်ပာ်ဖျါဝဲဒၣ် လီၤတံၢ်လီၤဆဲးနီတဂၤဘၣ် ဘၣ်ဃးဒီးပှၤလၢအသံသ့ၣ်တဖၣ်အံၤ အတၢ်ဂ့ၢ်တၢ်ကျိၤ မ့ၢ်သံဒ်လဲၣ် မ့ၢ်အိၣ်ဝဲဒၣ်ဒ်လဲၣ် လၢ Russia ပဒိၣ်တကပၤန့ၣ် တဟဲထီၣ်ပာ်ဖျါဝဲဒၣ် လီၤတံၢ်လီၤဆဲးနီတဂၤဘၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် Putin ပှၤသးပှၢ်တဂၤ ပှၤဝဲဒၣ်ပှၤ 70 ဘျဲၣ်လံ သးပှၢ်လံ မ့ၢ်ပှၤသးပှၢ်တဂၤလၢပကတဲတ့ၢ်မးပျုၢ် အဝဲဒၣ်အလီၢ်ပစိာ်ပျုၢ်လီၢ်ဆ့ၣ်နီၤပျုၢ်လီၢ်လၤ ပှၤထံဂုၤကီၢ်ဂၤဒ်သိးဒီးအမဲရကၤကီၢ်ခိၣ်န့ၣ် စးထီၣ်လၢကဲထီၣ်ကီၢ်ခိၣ်တဘျီဃီဒီး Putin န့ၣ် ဆီတလဲကွံာ်သးတစှၤဂၤလံဘၣ်. အမဲရကၤကီၢ်ခိၣ်န့ၣ် Putin န့ၣ် အိၣ်ဒံးဒၣ်တၢ်လီၤ, အိၣ်ဂၢၢ်ဆိးကျၢၤလီၤ. ပတဲလၢမင်းအောင်လှိုင်န့ၣ် ဘၣ်ဒၣ်လီၤ အံၤတဂၤအံၤ နးန့ၢ်ကမင်းအောင်လှိုင်လံ. အဃိသတးဒီးန့ၣ် ပှၤဝဲအံၤမ့ၢ်တဲတၢ်ကတိၤလၢလၢ မ့မ့ၢ်မုၣ်ကီၤလံၢ်ဒီး မုၣ်ကီၤလံၢ်ခိၣ်ဒီတဂၤညါလီၤ. ပှၤဝဲအံၤ လီၤပျံၤလီၤဖုးဒိၣ်မး, ပှၤလၢတၢ်ထံၣ်တလီၤပလိာ်လိာ်သးဒီးအီၤဘၣ်သ့ၣ်တဖၣ်န့ၣ် ပထံၣ်ဘၣ်လၢအသးသမူဟးထီၣ်ကွံာ် လၢတၢ်ကလီကလီပူၤဒီဒူၣ်ဒီထၢလံ. လၢတၢ်ဂ့ၢ်ဒ်လီၤ ဒ်သိးဒီးပှၤသုတပဲာ်ထံနီၤဖး ပှၤသုတတဲအၢတဲသီအီၤတဂ့ၤ. အခီပညီအဝဲန့ၣ် ပှၤကဘၣ်တဲအဂ့ၢ်အကျိၤလၢအဂ့ၤအဝါခဲလၢာ်လီၤ. နလဲၤထီဒါအီၤ တကဲထီၣ်ဘၣ်, နထီဒါအီၤတယံာ်ဘၣ် နလီၤတဲာ်သံလီၤ. မ့ၢ်နခီၣ်တပျၢ်လီၤတဲာ်သံဧါ, မ့ၢ်ပှၤကၢလီၤနၤလီၤတဲာ်သံဂီၢ်, မ့ၢ်ပှၤထူတံၢ်နၤလီၤတဲာ်သံဂီၢ် တဲတဘၣ်ဘၣ်, သံလၢတၢ်လီၤတဲာ်သံလၢအဖီခိၣ် ဘူးကခဲလၢာ်ဃၣ်ဃၣ်ဃီ တဲဝဲဒၣ်. အဝဲအံၤန့ၣ်မ့ၢ်ဝဲဒၣ် ခိၣ်နၢ်လၢလီၤပျံၤလီၤဖုးတဂၤ လၢတၢ်ပျုၢ်တၢ်ကၠိတၢ်ကမီၤ တအဲၣ်ဒိးစံၣ်လီၤဘၣ်. အအံၤခဲကိာ်တဝီဒီးန့ၣ် အဝဲကနုာ်လီၤခီၣ်ထွ့ကဒီးသးလီၤ. ကကဲထီၣ်ကဒီးကီၢ်ခိၣ်လီၤ. လၢညါန့ၣ် အသုဝဲ လံာ်တၢ်သိၣ်တၢ်သီ အထံကီၢ်တၢ်သိၣ်တၢ်သီန့ၣ် တဲဝဲဒၣ်လၢ Russia အကီၢ်န့ၣ် ပှၤကဲကီၢ်ခိၣ်န့ၣ် တဘၣ်အါန့ၢ်ခံဝီဘၣ်. လၢခံဘျီန့ၣ် Putin ဘှီက့ၤဝဲဒၣ်လံာ်တၢ်သိၣ်တၢ်သီတဘ့ၣ်န့ၣ် ဘှီက့ၤဝဲဒၣ် လၢပှၤလၢကဲထီၣ်ဘၣ်ကီၢ်ခိၣ်တဘၣ်အါန့ၢ်ခံဝီဘၣ်န့ၣ် ခဲခါအံၤန့ၣ် ပှၤလၢကဲထီၣ်ကီၢ်ခိၣ်န့ၣ် န့ၢ်တစိၤသးတုၤလၢဟးတကဲလၢၤဘၣ် အ့ၣ်လီၤလဲၤတသ့ၣ်ညါလီၤသးလၢၤဘၣ်. ပှၤက့ၤငဲၤလီၤလီၤက့ၤအံၤ ပတီၢ်တုၤလၢမးန့ၣ် တဲဝဲဒၣ် ကဲကီၢ်ခိၣ်သ့ဒ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တဂီၤညါအံၤအတၢ်ကစီၣ် လၢယဒုးသ့ၣ်ညါတံၤသကိးသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီးပှၤလၢအထီဒါ Vladimir Putin သ့ၣ်တဖၣ်န့ၣ် လီၤတဲာ်သံဝဲဒၣ်ဘူးကကိးဂၤန့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.